ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ September ထီၣ် 19 သီ 2023 ဒီးပကမၤလိသကိးလံာ် ဆံကွဲးနီၣ်တၢ်အဆၢဒိၣ် 21 အဆၢဖိ 1 ပလၢ 20 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပၢ်စီဆှံဧၢ, တၢ်ဘျုးဒိၣ်မးလီၤ. နဆှၢပှၤ, နဆိၣ်ဂ့ၤပှၤ, နအိၣ်ဒီးပှၤ, နကဟုကယာ်ပှၤ, နလုၢ်အီၣ်လုၢ်အီပှၤ, နဒုးပူၤဒုးဖျဲးပှၤဒီး ဒုးအၢဒါသီမုၣ်ကီၤလံၢ်တၢ်လ့ပစီအကလုၢ် မ့ၢ်ဝဲတၢ်ဘျုးလီၤ. ဒီးခဲအံၤပကတဲာ်ကတီၤပသး ပကမၤလိကစၢ်အကလုၢ်ကထါလီၤ. ကစၢ်ဟဲကွၢ်လီၤပှၤ, ဆိၣ်ဂ့ၤက့ၤပဝဲတဂၤဘၣ်တဂၤ, ဟံၣ်ဃီဒူၣ်ထၢဒူသဝီ တၢ်အိၣ်ဖှိၣ်ဖိ အိၣ်ဆိးလဲၤက့ၤ ဖံးမၤတပူၤလၢ်လၢ်, ကစၢ်ယွၤဆှၢပှၤ, ကစၢ်ယွၤဆိၣ်ဂ့ၤက့ၤပှၤ, ပကအိၣ်ဘံၣ်အိၣ်ဘၢ အိၣ်မုာ် ဒီးအိၣ်လၢအိၣ်ပှဲၤလၢကစၢ်အပူၤ, ကစၢ်တၢ်မ့ၢ်တၢ်တီအပူၤကသ့ဒၣ်ဝဲ, ဆိၣ်ဂ့ၤက့ၤပထံပကီၢ်, ဆိၣ်ဂ့ၤက့ၤပှၤကလုာ်ခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ဆံကွဲးနီၣ်တၢ်အဆၢဒိၣ် 21 အဆၢဖိ 1 ပလၢ 20 အတၢ်ဂ့ၢ်မိၢ်ပှၢ် လၢခ့ခါကျိာ်န့ၣ် စံးဝဲဒၣ်လၢကီၢ်ယူဒၤအစီၤပၤ စီၤယဟိရၣ်အဂ့ၢ်အံၤန့ၣ်လီၤ. အဝဲလၢ Harper Study Bible အညါပှဲၤန့ၣ်န့ၣ် အဝဲဒၣ်တၢ်ဂ့ၢ်မိၢ်ပှၢ်အခိၣ်သ့ၣ်အီၤန့ၣ် The Reign of Jehoram, Joram တဘျီခီၣ်ကိးစ့ၢ်ကီးလၢ Joram လီၤ. Jehoram အတၢ်ပၢလီၤ. ဒီးနီၤဖးလီၤဝဲလွံၢ်တီၤလီၤ. တၢတတီၤန့ၣ် The wickedness of Jehoram အဝဲ စီၤယဟိရၣ် အဝဲဒၣ်အတၢ်အၢတၢ်သီ, ဒီးခံတီၤတတီၤန့ၣ် The loss of Edom and Libnah အဝဲန့ၣ်န့ၣ် ထံကီၢ်ဘီမုၢ်သ့ၣ်တဖၣ်လၢညါခီန့ၣ် အိၣ်ဝဲဒၣ်လၢစီၤဒၤဝံးအတၢ်ပၢဒီးအခဲအံၤန့ၣ် ဘီမုၢ်ဆၢန့ၣ် ပူထီၣ်တၢ်အံၤန့ၣ်လီၤ. အဆၢဖိ 8 ပလၢ 10, ဒီးသၢခါတခါန့ၣ် Elijah pronouncement of judgment အဝဲန့ၣ် ဝံအ့လံယၤ အဝဲဒၣ်ပာ်ဖျါထီၣ်ဝဲဒၣ် တၢ်စံၣ်ညီၣ်အဂ့ၢ်အံၤန့ၣ်လီၤ. အဆၢဖိ 11 ပလၢ 15 ဒီးလွံၢ်ခါတခါန့ၣ် The evil end of Jehoram အဝဲန့ၣ်န့ၣ် စီၤပၤယဟိရၣ် အဝဲဒၣ်အတၢ်အိၣ်မူကတၢၢ်ဝဲဒၣ်လၢတၢ်အၢတၢ်သီအပူၤအံၤန့ၣ်လီၤ. ပဝဲလၢပမၤလိသကိးအီၤန့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ်ဝဲဒၣ် စီၤပၤဆှၢကီၢ်ဟးဂီၤကျဲ တၢ်လၢစီၤပၤယဟိရၣ်န့ၣ် အဝဲဆှၢဝဲဒၣ်အထံကီၢ်တဘ့ၣ်ဆူတၢ်ဟးဂီၤအကျဲလီၤ. ပှံာ်လီၤသီ တၢ်ဆါသံဝဲ ဒီးအဝဲအပှံာ်လီၤသီ ဒီးလၢတၢ်ဆါဝဲန့ၣ်အပူၤန့ၣ် အဝဲဒၣ်သံဝဲဒၣ်အံၤန့ၣ်လီၤ. စီၤပၤဆှၢကီၢ်ဟးဂီၤကျဲ ပှံာ်လီၤသီတၢ်ဆါသံဝဲအံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် စီၤပၤကလံၣ်န့ၣ်အထံအကီၢ် ဆူတၢ်မနုၤလဲၣ်. အခီပညီစီၤပၤန့ၣ် ကလံၣ်န့ၣ်အထံအကီၢ်ဆူတၢ်ဂ့ၤအဂီၢ် တၢ်အၢအဂီၢ် ဆူတခီဘီမုၢ်ဆၢန့ၣ် အတၢ်ပၢတၢ်ပြးအဂီၢ် အဝဲန့ၣ် ပှၤကလံၣ်န့ၣ်ထံကီၢ် ဒီးလၢစီၤပၤအဝဲန့ၣ် လၢညါခီန့ၣ် ပှၤကလံၣ်န့ၣ် ပှၤဆူအမျိုးသားရေး ဒီးအခီပညီန့ၣ်န့ၣ် ပှၤကလုာ်အဂ့ၢ်အဝီ ဒီးအခီပညီန့ၣ်န့ၣ် ဒ်သိး India ဆၢန့ၣ် အဝဲသ့ၣ်တဖၣ်န့ၣ် ကဲထီၣ်ဝဲဒၣ် nationalism ဒီးအခီပညီပထံပကီၢ်ယဲစၢ်ကဲထီၣ်က့ၤ nationalism ဒီးကစၢ်ယွၤအဂီၢ်န့ၣ်တအိၣ်လၢၤဘၣ်. ပအဲၣ်ဒိးမၤယဲဒၣ်တၢ်လၢ ပပှၤကလုာ်အဂီၢ် ပပှၤကလုာ်အဂီၢ်ဒီး ပဒုးလီၤယၤလီၤအသး ဒီးလၢခံန့ၣ် ထံကီၢ်န့ၣ် ဘၣ်တၢ်ကလံၣ်န့ၢ်အီၤ ဆူအခီပညီ democracy ထံကီၢ်န့ၣ် ဘၣ်တၢ်ကလံၣ်န့ၢ်အီၤဆူ အခီပညီ socialism, communism ထံကီၢ်န့ၣ် ဘၣ်တၢ်ကလံၣ်န့ၢ်ပှၤဆူ westernism ဆူကီၢ်မုၢ်နုာ်အသနူအိၣ် ကီၢ်မုၢ်ထီၣ်အသနူဆၢန့ၣ်အိၣ်ဝဲဒၣ်လီၤ. အဃိသတးန့ၣ်န့ၣ်ဒီး အဝဲဒၣ်တဲ မၤထီၣ်တၢ်အလီၢ်ထီၣ်ထီတဖၣ်လၢ ယူဒၤ အဆၢဖိ 11 န့ၣ်လီၤ. ယူဒၤအကစၢၢ်ကလိအလိၤ ဒီးဒုးမၤကမၣ်မုၣ်ကမၣ်ခွါလၢပှၤအိၣ်ဝဲဆိးလၢယရူၤၡလ့ၣ်တဖၣ်, ဒီးကလံၣ်ယူဒၤလီၤ. ကလံၣ်ယူဒၤန့ၣ် that is let Judah အဝဲန့ၣ်တဲဒၣ်လၢ ဆှၢကီၢ်ယူဒၤဆူတၢ်ဟးဂီၤအပူၤအံၤန့ၣ်လီၤ. အဃိသတးတၢ်ကတိၤလၢညါန့ၣ်န့ၣ်ဒီး အခီပညီပဟံၣ်ဖိဃီဖိ ပဒူၣ်ဖိထၢဖိ တဘျီကီးန့ၣ် ပကလံၣ်န့ၢ်အဝဲသ့ၣ်တဖၣ် ပကလဲၤဆူခိ ဒူသဝီ မ့ၢ်ပကလဲၤဆူထံဂၤကီၢ်ဂၤ ဒီးအဝဲအဲၣ်ဒိးဖးလံာ် တၢ်ကဲတအဲၣ်ဒိးမၤလၢၤ အခီပညီန့ၣ် ပကလဲၤအိၣ်လၢပှၤထံပှၤကီၢ် မ့ၢ်ဂ့ၤအီၤလီၤ. တဘျီတခီၣ်န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ဒီးအဝဲပတၢ်မ့ၢ်တၢ်ဒုဒီးအိၣ်ဒၣ် ပကဘၣ်ကလံၣ်န့ၢ် ပထံပကီၢ်ဆူတၢ်အဲၣ်ယွၤ တၢ်ပျံၤယွၤ တၢ်ပာ်ဒိၣ်ယွၤ တၢ်သန့ၤပသးလၢ ကစၢ်ယွၤအပူၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် အဝဲဒၣ်န့ၣ် တၢ်လၢစီၤပၤဝဲန့ၣ်န့ၣ် စီၤပၤယဟိရၤန့ၣ် make Judah to astray အဝဲဒၣ်ဒုးကဲထီၣ်ကလံၣ်န့ၢ်ယူဒၤ ဆူအခီပညီကတုၤဆူတၢ်ဟးဂူာ်ဟးဂီၤအကျဲအံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ် ယဟိရၤဒီပုၢ်ဝဲၢ် မၤသံအါ န့ၢ်မါမၤအၢ ယွၤမဲာ်ညါ အဝဲန့ၣ်န့ၢ်မါ အဝဲန့ၣ်အမါန့ၣ်ကလံၣ်န့ၢ်အီၤ လၢကမၤတၢ်အၢ လၢယွၤအမဲာ်ညါအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 1 ပတုၤလၢအဆၢဖိ 7 န့ၣ်လီၤ. အဝဲအဒီပုၢ်ဝဲၢ်အိၣ်နွံဂၤ, ဒီးအဝဲမၤသံဝဲခဲလၢာ်ခဲဆ့န့ၣ်လီၤ. အဆၢဖိ 1 ပတုၤလၢ 7 လီၤ. ဒီးစီၤယဟိၤၡဖးမံဝဲဒီးအပၢ်တဖၣ်, ဒီးပှၤခူၣ်လီၤကွံာ်အပၢ်တဖၣ်လၢစီၤဒၤဝံးအဂ့ၢ်ပူၤ, ဒီးအဖိခွါစီၤယဟိရၣ် ကဲထီၣ်စီၤပၤလၢအလီၢ်န့ၣ်လီၤ. ဒီးအိၣ်ဝဲဒီးအဒီပုၢ်ဝဲၢ် စီၤယဟိၤၡဖးအဖိခွါ စီၤဂၤစရယၤ, ဒီးစီၤဃ့အ့လး, ဒီးစီၤစကၤရယၤ, ဒီးစီၤအစၤရယၤ, ဒီးစီၤမံက့လး, ဒီးစီၤယၡဖးတယၤ, ဒီးအဝဲသ့ၣ်တဖၣ်န့ၣ် မ့ၢ်အံၣ်စရ့လးအစီၤပၤ စီၤယဟိၤၡဖးအဖိခွါန့ၣ်လီၤ. ဒီးအပၢ်ဟ့ၣ်လီၤအီၤလၢ တၢ်ဟ့ၣ်စ့ဒီးထူ ဒီးတၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢအဒိၣ်အါအိၣ် ဒီးဝ့ၢ်အိၣ်ဒီးအခိၣ်ဒူတဖၣ်လၢယူဒၤအပူၤလီၤ. မ့မ့ၢ်ဘီမုၢ်န့ၣ် ဟ့ၣ်လီၤဝဲလၢစီၤယဟိရၣ်လီၤ. အဂ့ၢ်ဒ်အံၤ, မ့ၢ်ပှၤဝ့ၢ်ကိလီၤ. ဒီးတုၤစီၤယဟိရၣ်ထီၣ်ဘးအပၢ်ဘီမုၢ်ဒီး မၤဆူၣ်ထီၣ်အသးဒီးမၤသံဒီပုၢ်ဝဲၢ်ခဲလၢာ်လၢနး, ဒီးပှၤလၢအံၣ်စရ့လးအပဒိၣ်ဖးဒိၣ်အကျါတဖၣ်စ့ၢ်ကီးလီၤ. အဃိသတးန့ၣ် ပမၤထါလၢပစံး မၤသံဝဲအါလီၤ. မၤသံဝဲအါန့ၣ် တမ့ၢ်ထဲလၢအဒီပုၢ်ဝဲၢ်ဘၣ်, အံၣ်စရ့လးအပဒိၣ်အကျါစ့ၢ်ကီးန့ၣ် မၤသံဝဲလီၤ. ဒီးလၢစီၤယဟိရၣ်ကဲထီၣ်စီၤပၤန့ၣ် သးပှၢ် 32 နံၣ်, ဒီးကဲစီၤပၤလၢယရူၤၡလ့ၣ်အပူၤန့ၣ် 8 နံၣ်လီၤ. ဒီးပိာ်အံၣ်စရ့လးအစီၤပၤတဖၣ်အကျဲ ဒ်စီၤအၤဃးအပှၤဟံၣ်ဖိအသိး, အံၣ်စရ့လးအကျဲန့ၣ် အဝဲတမ့ၢ်တၢ်ဂ့ၤအကျဲနီၤ, အိၣ်ဒၣ်တၢ်ဘါထီၣ် ဒ်စီၤအၤဃးအပှၤဟံၣ်ဖိအသိးန့ၣ်လီၤ. အဂ့ၢ်ဒ်အံၤ, စီၤအၤဃးအဖိမုၣ်တဂၤ မ့ၢ်အမါလီၤ. အဖိမုၣ်အကျါတဂၤန့ၣ် အဝဲန့ၣ်မ့ၢ်ဝဲဒၣ် နီၢ်ဂသၤလယၤန့ၣ်လီၤ. ဂသၤလယၤ ဒီးအဝဲဒၣ် မ့ၢ်ဝဲဒၣ်အမါလီၤ. ဒီးမၤတၢ်အၢလၢယွၤအမဲာ်ညါလီၤ. ဘၣ်ဆၣ်ဒီး ယွၤမၤဟးဂီၤစီၤဒၤဝံးအပှၤဟံၣ်ဖိန့ၣ် အသးတအိၣ်ဘၣ် လၢတၢ်အၢၣ်လီၤအီလီၤလၢအကမၤစီၤဒၤဝံးအဃိ, ဒ်အစံးဝဲလၢအကဟ့ၣ်အီၤလၢအဖိ အလံၤလၢတၢ်ကပီၤတဖျၢၣ်လီၤထူလီၤယိာ်အဃိအံၤန့ၣ်လီၤ. အဝဲန့ၣ်ပတၢ်ဂ့ၢ် ပတၢ်ကလုၢ်ထူန့ၣ် မ့ၢ်ဖဲအဆၢဖိ 7 လီၤ. ဘၣ်ဆၣ်ဒီး ယွၤမၤဟးဂီၤစီၤဒၤဝံးအပှၤဟံၣ်ဖိန့ၣ် အသးတအိၣ်ဘၣ်. အခီပညီန့ၣ် စီၤပၤယဟိရၣ် ဝဲဒၣ်မ့ၢ်မၤသံဒီပုၢ်ဝဲၢ်ခဲလၢာ်, ဒီးအခီပညီန့ၣ် ပှၤလၢကထီၣ်က့ၤနီၤ လၢအလီၢ်မ့ၢ်တအိၣ်ဒီးအဝဲန့ၣ် ဘၣ်ဆၣ်က့န့ၣ်ဒီး စီၤကစၢ်ယွၤဒ်ဒီးတမၤဟးဂီၤ အခီပညီန့ၣ်န့ၣ် စီၤဒၤဝံးအဟံၣ်ဖိ အတၢ်လီၤစၢၤလီၤသွဲၣ်ဘၣ်ဒီး အသးတအိၣ်ဘၣ်လၢတၢ်အၢၣ်လီၤအီလီၤလၢအမၤဝဲဒီးစီၤဒၤဝံးအဃိ, ဒ်အစံးလၢအကဟ့ၣ်အီၤဒီးအဖိအလံၤလၢတၢ်ကပီၤတဖျၢၣ်လီၤထူလီၤယိာ်အသိးန့ၣ်လီၤ. အခီပညီန့ၣ်န့ၣ် တၢ်ကပီၤတဖျၢၣ်ဝဲန့ၣ်မ့ၢ်ဒၣ် ပကစၢ်သးဘိယ့ၣ်ၡူးခရံာ်လီၤ. လၢတၢ်လီၤစၢၤလီၤသွဲၣ် စီၤဒၤဝံးတၢ်လီၤစၢၤလီၤသွဲၣ်န့ၣ်န့ၣ် ပကစၢ်သးဘိယ့ၣ်ၡူးကအိၣ်ဖျဲၣ်ထီၣ်က့ၤဝဲဒၣ် ဒီးကပၢတၢ်လီၤထူလီၤယိာ်အဂ့ၢ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢလီၤ. တၢ်မၤလိခံမံၤတမံၤန့ၣ် ဟိရၤကျီအဒိၣ်ဘၣ်ဆၣ် ယဟိရၤန့ၣ်လီၤ. အဝဲဒၣ်ကျီကွံာ်ဝဲဒၣ်အဒိၣ်ဘၣ်ဆၣ် အဒိၣ် ဘနၤပူထီၣ်တၢ်, ပှၤအဒိၣ်ဖိဒီးပှၤလံာ်ဘနၤဖိယဲန့ၣ် အဒိၣ်ဘနၤ ပူထီၣ်တၢ်အံၤန့ၣ်လီၤ. အဆၢဖိ 8 ပလၢ 10 လီၤ. ဒီးလၢမုၢ်နံၤတဖၣ်န့ၣ် အဒိၣ်ပူထီၣ်ယူဒၤအစုအဖီလာ်, ဒီးပာ်ထီၣ်စီၤပၤလၢကစၢ်ဒၣ်ဝဲအဖီခိၣ်လီၤ. အခီပညီန့ၣ်န့ၣ် အဝဲန့ၣ် အဒိၣ်ယဲန့ၣ် တၢ်လၢညါခီန့ၣ် အဝဲသ့ၣ်န့ၣ် အိၣ်လၢစီၤဒၤဝံးအတၢ်ပၢဖီလာ်, စီၤပၤစီၤၡလိၤမိၣ်တၢ်ပၢဖီလာ်လီၤ. အခဲအံၤန့ၣ် အဝဲသ့ၣ်ပူထီၣ်တၢ်ဒီးပာ်ထီၣ်စီၤပၤ လၢအတၢ်ဒၣ်ဝဲလီၤ. ဒီးဆိၣ်ယွၤခီဂာ်အပဒိၣ်ဖးဒိၣ်တဖၣ် ဒီးအလ့ၣ်ခၣ်ခဲလၢာ်အိၣ်ဒီးအီၤ ဒီးဂဲၤဆၢထၢၣ်လၢမုၢ်နၤ, ဒီးကျီကွံာ်ပှၤအဒိၣ်ဖိလၢအိၣ်ဝးတရံးအီၤ, ဒီးလ့ၣ်ခၣ်အခိၣ်တဖၣ်လီၤ. အဒိၣ်ပူထီၣ်ကွံာ်လၢယူဒၤအစုဖီလာ် တုၤမုၢ်မဆါတနံၤအံၤလီၤ. တနံၤတစု လံးဘနၤ, လံးဘနၤန့ၣ် အဝဲအိၣ်လၢယူဒၤဒီး Philistine န့ၣ် Philistia ပှၤပၤလးစတံးဖိယဲန့ၣ် Philistine ဖိယဲန့ၣ် ပှၤဖလံးစတံးဖိယဲန့ၣ် အဘၢၣ်စၢၤန့ၣ် လံးဘနၤန့ၣ် ပူထီၣ်ကွံာ်လၢအစုဖီလာ်လီၤ. အဂ့ၢ်ဒ်အံၤ, အဝဲဒၣ်လဲၤသဒၣ်လံယွၤအပၢ်အကစၢ်လံ. မ့ၢ်လၢအခီပညီစီၤပၤယဟိရၤန့ၣ် အဝဲဒၣ်လဲၤသဒၣ်ကစၢ်ယွၤအဃိသတးန့ၣ်ဒီး ဘီမုၢ်လၢအိၣ်လၢအဖီလာ်ဆၢန့ၣ်န့ၣ် အဝဲဒၣ်ပူထီၣ်က့ၤအီၤအံၤန့ၣ်လီၤ. အဝဲတၢ်မၤလိ 20 လီၤ. တၢ်မၤလိသၢမံၤတမံၤန့ၣ် ဝံအ့လံယၤဆှၢလီၤလံာ် ခဲလၢာ်ယွၤတီၢ် ဆါလီၤပှံာ်, အဝဲန့ၣ်န့ၣ် နကဆါလၢနပှံာ်လီၤန့ၣ်နီၤ. ဝံအ့လံယၤန့ၣ် ဆှၢလီၤဝဲဒၣ်လံာ်တဘ့ၣ် လၢအဘၣ်ဃးဒီး စီၤပၤယဟိရၤကဘၣ်တၢ်စံၣ်ညီၣ်အဂ့ၢ်, ဒီးအဝဲဒီးအဝဲကဘၣ်တၢ်တီၢ်လၢယွၤ ဝံၤဒီးန့ၣ်န့ၣ် ခဲလၢာ် ပှၤခဲလၢာ်န့ၣ် ကဘၣ်တၢ်တီၢ်လၢယွၤ, ဒီးစီၤပၤအနီၢ်ကစၢ်ဒၣ်န့ၣ် အပှံာ်ကဆါအါ အပှံာ်ကလီၤအတၢ်ဆါကဘၣ်အီၤဒီးကသံဝဲလီၤ. အဝဲအံၤန့ၣ် အဆၢဖိ 11 ပလၢ 15 လီၤ. ဒီးမၤထီၣ်တၢ်အလီၢ်ထီၣ်ထီတဖၣ်လၢယူဒၤအကစၢၢ်ကလိအလိၤ, ဒီးဒုးမၤကမၣ်မုၣ်ကမၣ်ခွါလၢပှၤအိၣ်ဝဲဆိးဝဲလၢယရူၤၡလ့ၣ်တဖၣ်, ဒီးကလံာ်ယူဒၤလီၤ. ဒီးလံာ်တဘ့ၣ်အစုအိၣ်လၢဝံအ့လံယၤ, ဝံအ့လံယၤန့ၣ် အဝဲတဲဒၣ်လၢ commentary တဲဒၣ်လၢဝံအ့လံယၤန့ၣ် သံဃဲဃဲအံၤ အဃိသတးန့ၣ် အဃိသတးအခဲအံၤ ဝံအ့လံယၤဆှၢတၢ်ပရၢ အဝဲန့ၣ်န့ၣ် ဘၣ်သ့ၣ်သ့ၣ်န့ၣ် ကမ့ၢ်ဒၣ်လၢဒၣ် additional writings န့ၣ် ပှၤကွဲးအါထီၣ်တၢ် လၢစီၤပၤတဂၤအံၤအတၢ်ဆါအဂ့ၢ် အဝဲန့ၣ်န့ၣ် မ့ၢ်တၢ်ဟ့ၣ်ပလီၢ်လၢအဟဲဒၣ်လၢဝံအ့လံယၤလီၤ. လံာ်တဘ့ၣ်ဟဲဆူအအိၣ်လၢဝံအ့လံယၤ, ဒီးစံးဝဲဒၣ်, ယွၤနဖၣ်စီၤဒၤဝံးကစၢ်စံးဒ်အံၤ, နဖၣ်စီၤယဟိၤၡဖးအကျဲတဖၣ်မ့ၢ်ဂ့ၤ, ယူဒၤအစီၤပၤအၤစါအကျဲမ့ၢ်ဂ့ၤ နတပိာ်ဘၣ်, ဒီးမ့ၢ်နပိာ်အံၣ်စရ့လးအစီၤပၤအကျဲ, ဒီးနဒုးမၤကမၣ်မုၣ်ကမၣ်ခွါလၢယူဒၤဖိဒီးပှၤအိၣ်ဝဲဆိးဝဲလၢဝ့ၢ်ယရူၤၡလ့ၣ်အပူၤ, ဒ်စီၤအၤဃးပှၤဟံၣ်ဖိအတၢ်မၤမုၣ်ကမၣ်ခွါအသိးန့ၣ်, ဒီးနမၤသံဒီပှဲၤလၢနပၢ်ပှၤဟံၣ်ဖိအကျါ လၢအဂ့ၤန့ၢ်နၤတက့ၢ်. သတးဒီး ကွၢ်ကွၢ်, ယွၤကတီၢ်နၤ, နပှၤဂီၢ်မုၢ်ဒီးနဖိနမါ နဖိနလံၤ နတၢ်ဖိတၢ်လံၤခဲလၢာ်လၢတၢ်တီၢ်ဖးဒိၣ်, ဒီးနကဆါထီၣ်နးနးကလဲာ် လၢနပှံာ်ဆါတုၤလီၤ နပှံာ်ကလီၤတြီ တနံၤဘၣ်တနံၤလၢတၢ်ဆါအဃိလီၤ. အဝဲအံၤန့ၣ်န့ၣ် အဝဲသံဝဲလၢတၢ်ဆါဝဲအံၤလီၤ. ဘၣ်ဆၣ်မ့ၢ်န့ၣ် တၢ်ဆါဝဲအတၢ်ဟ့ၣ်ပလီၢ်န့ၣ်န့ၣ်ဒီး အဝဲသ့ၣ်ကစံးန့ၢ်ဝဲဒၣ် solid ground န့ၣ်နီၤ, ဘၣ်တၢ်ဟ့ၣ်ပလီၢ်လီၤတံၢ်လီၤဆဲးန့ၣ် အဝဲဘၣ်သ့ၣ်သ့ၣ်အံၤန့ၣ် ကမ့ၢ်ဝဲဒၣ်လၢ ဝံအ့လံယၤအတၢ်ကွဲးအကျါတနီၤနီၤ လၢအဘၣ်သ့ၣ်သ့ၣ်ကလီၤဂာ်ဒီးအဝဲအပူၤန့ၣ် အဝဲသ့ၣ်စံးန့ၢ်ဒီးကွဲးက့ၤဝဲဒၣ်န့ၣ်နီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ်တၢ်မၤလိသၢလီၤ. တၢ်မၤလိလွံၢ်မံၤတမံၤအံၤန့ၣ် မ့ၢ်ဝဲဒၣ် ဒုၣ်ဒါဘၢၣ်ဖျိသံယွၤတီၢ် အစၤလယၤထီၣ်ပာ်လီၤ. အဝဲအံၤန့ၣ်န့ၣ် အဝဲဒုၣ်ဒါဟဲဘၢၣ်ဖျိ ဒီးအဝဲဒၣ်သံ အဝဲမ့ၢ်လၢကစၢ်ယွၤတီၢ်လီၤ. ဒီးအဖိခွါစီၤအစၤစယၤ အဃးစယၤန့ၣ် ထီၣ်က့ၤဝဲဒၣ်အပၢ်အလီၢ်လီၤ. အဝဲအံၤန့ၣ်မ့ၢ်ဖဲအဆၢဖိ 16 ပတုၤလၢ 20 လီၤ. ဒီးယွၤထိၣ်ဂဲၤပှၤဖလံးစတံဖိအသိး, ဒီးယွၤထိၣ်ဂဲၤပှၤဖလံးစတံဖိအသိး, ဒီးပှၤဂ့ၤရ့ၣ် ဖိအသး လၢအအိၣ်ဘူးဒီးပှၤကူၡ်ဖိတဖၣ် ထီဒါစီၤယဟိရၤလီၤ. ဒီးအဝဲသ့ၣ်တဖၣ်န့ၣ် ဟဲဆူယူဒၤဒီးဘၢၣ်ဖျိတၢ်ဒီးစိာ်ထီၣ်ကွံာ်က့ၤအတၢ်ဖိတၢ်လံၤလၢအအိၣ်ဝဲလၢစီၤပၤအဟံၣ်ပူၤ, ဒီးအဖိခွါစ့ၢ်ကီးအမါတဖၣ်, ဒီးအဖိတအိၣ်လီၤတဲာ်ဘၣ်, အိၣ်လီၤတဲာ်ထဲအဖိသဒါစီၤအဃၤစယၤတဂၤဧိၤလီၤ. ဒီးတၢ်တဖၣ်န့ၣ်အလီၢ်ခံ ယွၤတီၢ်အီၤ လၢအပှံာ်ပူၤ လၢတၢ်ဆါလၢအဘျါတသ့ဘၣ်, ဒီးတၢ်မၤအသးလၢမုၢ်နံၤတဖၣ်အတီၢ်ပူၤ. လၢခံကတၢၢ်န့ၣ် အပှံာ်လီၤတြီလၢအတၢ်ဆါအဃိ, ဒီးသံဝဲလၢအတၢ်ဆါလၢအအၢအဃိ, ဒီးအပှၤဂီၢ်မုၢ်တဆိၣ်ကဲၤဘၣ်တၢ်ဘၣ်, ဒီးအပၢ်တဖၣ် ဒ်အပၢ်တဖၣ်အတၢ်ဆိၣ်ကဲၤအသိးန့ၣ်ဘၣ်. လၢအကဲသိးစီၤပၤန့ၣ် အသးပှၢ် 32 နံၣ်, ဒီးကၢစီၤပၤလၢဝ့ၢ်ယရူၤၡလ့ၣ်ပူၤ 8 နံၣ်, ဒီးက့ၤက့ၤဝဲ ဒီးပှၤတသးလီဘၣ်အီၤဘၣ်, ဒီးပှၤခူၣ်လီၤကွံာ်အီၤလၢစီၤဒၤဝံးအဝ့ၢ်ပူၤလီၤ. ဘၣ်ဆၣ်ဒီးတမ့ၢ်ဘၣ်လၢစီၤပၤအသွၣ်ခိၣ်ဘၣ်, သွၣ်ခိၣ်ပူၤဘၣ်. အဃိသတးန့ၣ်န့ၣ်ဒီး နမၤထီၣ်တၢ်အၢတၢ်သီ ဒ်သိးဒီးနကကလံၣ်န့ၢ်ထံကီၢ် ကတုၤဆူတၢ်ဟးဂူာ်ဟးဂီၤအပူၤန့ၣ်ဒီး နမ့ၢ်သံဘၣ်ဆၣ်က့ဒီး ပှၤတလုၢ်ထီၣ်တၢ်ဘၣ်, ဒီးနမ့ၢ်သံဘၣ်ဆၣ်က့ ပှၤတခူၣ်လီၤနၤလၢစီၤပၤအသွၣ်ခိၣ်အပူၤဘၣ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, တဘျီတခီၣ်ပထံပကီၢ်ကလံၣ်န့ၢ်ပှၤ, စီၤလိၤစီၤပၤပဒိၣ်ပှၤ ပှၤကူၣ်ဘၣ်ကူၣ်သ့သ့ၣ်တဖၣ်ကလံၣ်န့ၢ်ပှၤ, ပှၤထူးပှၤတီၤသ့ၣ်တဖၣ် ဒီးပှၤဒိၣ်ကျိၣ်ဒိၣ်စ့သ့ၣ်တဖၣ်ကလံၣ်န့ၢ်ပှၤ, လၢတၢ်ထူးတၢ်တီၤအပူၤ, ဒီးဆူတၢ်လီၢ်တၢ်လၤအပူၤ, ဒီးဆူတၢ်ဟးဂီၤအပူၤလီၤ. လၢတၢ်န့ၣ်အဃိ မၤစၢၤက့ၤပှၤ ဒ်သိးပသုတကလံၣ်န့ၢ်ပှၤဂၤ, ဒီးပသုတဘၣ်တၢ်ကလံၣ်န့ၢ်ပှၤဆူတၢ်ဟးဂီၤအပူၤတဂ့ၤဒီး, ပကဆှၢလိာ်သကိးပသးဆူတၢ်အဲၣ်ယွၤပျံၤယွၤတၢ်ပာ်ဒိၣ်ယွၤအပူၤတသ့ဒၣ်ဝဲ, ကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤက့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါ ဟံးန့ၢ်လီၤစိၤ